Hello hello ဒီပုၢ်ဒီဝဲၢ်ဧၢ, လဲၤကတၢ်မၤလံ. ပှၤသးပှၢ်တဲမ့ၢ်ကၢ်တနံၤမ့ၢ်မ့ၢ်ဂ့ၤ, အီၣ်ဘၣ်မ့ၢ်သီဘၣ်ဒီးဆ့လီၤ. တနံၤညါလဲၤကဒီးလံလီၤ. သးအိၣ်တဲဘၣ်ဒီပုၢ်ဒီဝဲၢ် တၢ်ဆၢကတီၢ်တစဲးဖိ, စှၤနၣ်ရံၣ် စှၤမံးနံး စှၤစဲးကၤ, သးအိၣ်တဲဒီပုၢ်ဒီဝဲၢ်ကါအံၤလီၤ. ပမ့ၢ်ကညီ, ဒီးသ့ၣ်ညါလီၤသးလၢမ့ၢ်ကညီ, ခူၣ်လိာ်ဖိးလိာ် ပှီၤထီၣ်ပှီၤထီၣ်, ပဖီၣ်တၢ်စုကဝဲၤန့ၣ် ပတဲပကဒုးတၢ်လၢပပှၤကလုာ်တၢ်ခွဲးတၢ်ယာ်အဂီၢ်, ပှၤကိးဂၤဒဲးအိၣ်ဒီးအခွဲးယာ်, အိၣ်ဒီးအရူၢ်သဲး, အိၣ်ဒီးအကဟုကညီၤ, အိၣ်ဒီးအစိကမီၤဒၣ်ဝဲလီၤ. ပပၢၢ်ဆၢတၢ်န့ၣ် ပတဲလၢပပၢၢ်ဆၢကလုာ်ဒိၣ်စိ လၢတသ့ၣ်ညါပှၤခွဲးပှၤယာ်ဘၣ်, ဒီးမၤသရီသပၤပပှၤကလုာ်, မၤပအၢမၤပယွဲပပှၤကလုာ်, ဆီၣ်တံၢ်မၤအၢပပှၤကလုာ်, အဃိသတးန့ၣ်ဒီး ပကဒုးန့ၢ်က့ၤတၢ်ခွဲးတၢ်ယာ် ပတဲဒၣ်, တၢ်လၢပကိးတၢ်လၢကလုာ်ဒိၣ်စိန့ၣ်ဒီး မ့ၢ်ကလုာ်တဖုလၢအတအိၣ်ဒီး တသ့ၣ်ညါပှၤခွဲးပှၤယာ်, တသ့ၣ်ညါပှၤရူၢ်ပှၤသဲး, တသ့ၣ်ညါပှၤလၢအအိၣ်မူတစိၤဖိတလီၢ်ဖိအံၤလၢကဘၣ်အိၣ်မူဒီးမၤအီၣ်သဘျ့ လဲၤအီၣ်သဘျ့ဘၣ်အဃိသတးန့ၣ်ဒီး ပပှၤကလုာ်ပၢၢ်ဆၢအီၤ, ဒီးစံးဝဲလၢကဒုးန့ၢ်ထံ ကဒုးန့ၢ်ကီၢ် ကဒုးန့ၢ်က့ၤ ပပှၤကလုာ်ကအိၣ်က့ၤဒီးခွဲးဒီးယာ်, ကဖံးကမၤသဘျ့ ကပူၤဖျဲးဒီးတၢ်ဆီၣ်ဘံၣ်ဆီၣ်ဘၢ ကပူၤဖျဲးဒီးတၢ်မၤသရီသပၤ ကပူၤဖျဲးဒီးတၢ်မၤပအၢမၤပယွဲ, အဃိပပှၤကလုာ်ဂဲၤလိာ်ဝဲ, ဘၣ်ဆၣ်နာ်က့ဒီး ဆၢကတီၢ်ခဲအံၤဘျီဒီး လဲၤလီၤသးဒ်သိးလၢပှၤသးပှၢ်လၢညၣ်ဘျိးလၢကွံဘျိးလၢကဲ ဘျိးလဲလိာ်ကလီအလီၢ်ကျဲလီၤ. န့ၣ်ဘျီဒီးပတဲလၢ ပကဒုးတၢ်လၢတၢ်ခွဲးတၢ်ယာ်အဂီၢ် တၢ်သဘျ့အဂီၢ်, လၢတၢ်မုာ်တၢ်ခုၣ် ပပှၤကလုာ်ကအိၣ်မုာ်ဆိးပၢၤ ပပှၤကလုာ်ကအိၣ်ဒီးအရူၢ်သဲး, ကအိၣ်ဒီးအခွဲးအယာ်အဃိန့ၣ်ဒီး ဆၢကတီၢ်ခဲအံၤတမ့ၢ်လၢၤဒ်န့ၣ်လၢၤဘၣ်. ပက့ၤကွၢ်ခဲအံၤန့ၣ် ပပှၤကလုာ် ဘၣ်ပျံၤဘၣ်ဖုးလိာ်သ့အသးကဒဲကဒဲ, ပဖီၣ်တၢ်စုကဝဲၤတဖုဖုခံဖုဖုန့ၣ်ဒီး တမ့ၢ်တၢ်အရ့ဒိၣ်ဘၣ်. တၢ်စုကဝဲၤလၢပဖီၣ်န့ၣ်ဒီး ပကဘၣ်သ့ၣ်ညါပခွဲးပယာ် ပဘၣ်သ့ၣ်ညါပပှၤကလုာ်အခွဲးအယာ် ပကတိၤတၢ်မ့ၢ်သ့န့ၣ် ပပှၤကလုာ်ကတိၤတၢ်ကဘၣ်သ့, ပလဲၤမ့ၢ်တုၤန့ၣ် ပပှၤကလုာ်ကဘၣ်လဲၤတုၤ, အဃိသတးန့ၣ်ဒီး ပကဘၣ်ဆိကမိၣ်သကိးအီၤ ဒီပုၢ်ဒီဝဲၢ်မိၢ်ပၢ်ပုၢ်ဝဲၢ်, လၢပှၤလၢအဂဲၤလိာ်ထံဂဲၤလိာ်ကီၢ်သ့ၣ်ဧၢ, ပတမ့ၢ်ပှၤဆံးကီဘၣ်, ပမ့ၢ်ကလုာ်ဖးဒိၣ်တကလုာ် လၢပကအိၣ်မူဒံးပှၤတကလုာ်အသိး, ဒီး အဃိသတးန့ၣ်ဒီး ပမ့ၢ်အိၣ်မူလီၤကါအံၤန့ၣ်ဒီး ပတကဲထီၣ် ပိာ်လီၤပိာ်တလိာ် ပဒဲတဒုယါအံၤ ပတ ပတဝံတၢ်မံဘၣ်. အဃိန့ၣ် ဃူလိာ်ဖိးလိာ်က့ၤသးကညီဖိသ့ၣ်ဧၢ, သ့ၣ်ညါကီးပခွဲးပယာ်ဒီးသ့ၣ်ညါကီးပှၤဂၤခွဲးယာ်, ပမ့ၢ်တသ့ၣ်ညါပခွဲးပယာ် ပတသ့ၣ်ညါပှၤဂၤခွဲးယာ်ဘၣ်နီၤ. တၢ်လၢနမ့ၢ်တသ့ၣ်ညါနခွဲးနယာ်န့ၣ် ပှၤတသ့ၣ်ညါနခွဲးနယာ်ဘၣ်. နမ့ၢ်သ့ၣ်ညါလၢယၤယအိၣ်ဒီးတၢ်စိတၢ်ကမီၤ ယအိၣ်ဒီးယခွဲးယယာ်လၢယကဘၣ်မၤသံမၤဆါတၢ်မၤဒၢးမၤလီၤတၢ်န့ၣ်ဒီး မုၢ်တနံၤန့ၣ် နတၢ်ခွဲးတၢ်ယာ်ဒီးနကစၢ်န့ၣ် ကမၤသံကဒါက့ၤနၤ. အဃိသတးန့ၣ်ဒီး အဃိသတးန့ၣ် ဒ်သိးပထီဘိပတဲန့ၣ် နတယီၣ်ပှၤဂၤလီၤန့ၣ် ပှၤဂၤတယီၣ်နၤ, နကူၣ်အၢပှၤဂၤလီၤန့ၣ် ပှၤဂၤကူၣ်အၢနၤ. ဒ်သိး ပှၤသုတကူၣ်အၢပှၤတဂ့ၤအဂီၢ်, ပှၤသုတမၤသရီသပၣ်ပှၤတဂ့ၤအဂီၢ်န့ၣ် ပကဘၣ်သ့ၣ်ညါ ပနီၢ်ကစၢ်ခွဲးယာ် ဒီးပကဘၣ်သ့ၣ်ညါပှၤခွဲးပှၤယာ်, ပဖီၣ်တၢ်စုကဝဲၤန့ၣ် ပဒုးတၢ်လၢတၢ်ခွဲးတၢ်ယာ်အဂီၢ်, လၢပပှၤဒီကလုာ်ကန့ၢ်ခွဲးန့ၢ်ယာ်အဂီၢ် ပဒုးတၢ်, တမ့ၢ်လၢပဒုးတၢ်လၢ ပနီၢ်ကစၢ်တဂၤအခွဲးအယာ်ဒီး ပကတိၢ်သံတိၢ်ဆါပှၤဂၤ မၤသရီသပၣ်ပှၤဂၤန့ၣ် တမ့ၢ်ဒ်န့ၣ်ဘၣ်. ပမ့ၢ်မၤဒ်န့ၣ်န့ၣ် ခီဖျိလၢပတသ့ၣ်ညါပခွဲးပယာ်အဃိန့ၣ် မုၢ်တနံၤပကသံလၢ ပတသ့ၣ်ညါပခွဲးပယာ်အဃိကလီကလီလီၤ. အဃိသတးန့ၣ်ဒီး ဒီပုၢ်ဒီဝဲၢ်မိၢ်ပၢ် လၢတၢ်အဲၣ်အီၤခဲလၢာ်သ့ၣ်သုဧၢ, ဆိကမိၣ်ထံအီၤ လီၤတံၢ်လီၤဆဲးဒီးမၤတၢ်တက့ၢ်. ပတဲလၢအဲၣ်ကလုာ် ပဒုးတၢ်လၢကလုာ်အဂီၢ်, ပဒုးတၢ်လၢပှၤခွဲးပှၤယာ် ပပှၤကလုာ်ခွဲးယာ်အဂီၢ်, ဒီးဘၣ်မနုၤလဲၣ် တၢ်လၢပှၤအါဂၤန့ၣ် ပကဒုးတၢ်လၢပှၤအါဂၤခွဲးယာ်အဂီၢ်န့ၣ်ဒီး ပလိၣ်ဘၣ်ပှၤအါဂၤတၢ်တိစၢၤမၤစၢၤ, ပလိၣ်ဘၣ်ပှၤအါဂၤအဂံၢ်အဘါ, ပလိၣ်ဘၣ်ပှၤအါဂၤတၢ်ဟ့ၣ်ပှ့ၤဖး, ပလိၣ်ဘၣ်ပှၤအါဂၤအတၢ်အစုအခီၣ်, ပလိၣ်ဘၣ်ပှၤအါဂၤမဲာ်တၢ်ထံၣ်, ပှၤအါဂၤမဲာ်တၢ်ကွၢ်. အဃိသတးန့ၣ်ဒီး ပတဲလၢပကဒုးတၢ်လၢပပှၤကလုာ်တၢ်ခွဲးတၢ်ယာ် ကသဘျ့ထီၣ်အဂီၢ် ကပူၤဖျဲးဒီးတၢ်ဆီၣ်တံၢ်မၤနၢၤ ကပူၤဖျဲးဒီးတၢ်မၤသရီသပၢ်အဂီၢ်ဒ်ဒီး ဒ်ပှၤလိၣ်ဘၣ်ပှၤအါဂၤ အတၢ်တိစၢၤမၤစၢၤပှၤအါဂၤဂ့ၤဘၣ်အသိးန့ၣ်ဒီး အကတၢၢ်ကတၢၢ် ပမ့ၢ်မၤက့ၤလီၤလၢတၢ်ဆီၣ်ဘံၣ်ဆီၣ်ဘၢပှၤအါဂၤ ခွဲးယာ်ပှၤအါဂၤ အဘူၣ်အတီၢ်န့ၣ်ဒီး မုၢ်တနံၤန့ၣ် တမ့ၢ်တၢ်ညီလၢပပှၤကလုာ်အတၢ်မိၣ်န့ၢ်သးလီကလၢကပှဲၤအဂီၢ်ဘၣ်. ဒ်ပတဲထီၣ်အခီၣ်ထံးမ့ၢ်ကဲအသိးလီၤ. တၢ်လၢပကိးလၢကလုာ်ဒိၣ်စိ မီၤစိရိၤန့ၣ် အဝဲမ့ၢ်ပှၤတကလုာ် ဒီးမ့ၢ်ပှၤတဖုလၢ အသးအိၣ်ဒိၣ်စိဝဲဒၣ်လၢဟီၣ်ခိၣ်တဖျၢၣ်အံၤအဖီခိၣ် လၢပပှၤကလုာ်အဖီခိၣ် ကလုာ်ဒူၣ်ဖိခဲလၢာ်အဖီခိၣ် တအဲၣ်ဒိးဟ့ၣ်ပှၤကလုာ်အတၢ်ခွဲးတၢ်ယာ်ဘၣ်. အဲၣ်ဒိးဝဲပှၤတကလုာ်လၢအအိၣ်ဆိးဝဲလၢအပူၤ အိၣ်ဆိးဃုာ်ဒီးအီၤဒီး အတၢ်ကအိၣ်လၢအခီၣ်ဖံးအဖီလာ် ဒီးကဒိၣ်စိဝဲလၢအဖီခိၣ် မ့ၢ်အဃိသတးန့ၣ်ဒီး ဒ်န့ၣ်အသိးလီၤ. ပဝဲဒၣ်ပဂဲၤဆၢထၢၣ်န့ၣ် ပတဲပကဂဲၤဆၢထၢၣ်လၢပကမၤန့ၢ်က့ၤပပှၤကလုာ်ခွဲးယာ်, ပမ့ၢ်ကလုာ်ဒူၣ်တကဒူၣ်အံၤ ပသုတဘၣ်တၢ်ဆီၣ်တံၢ်မၤနၢၤအီၤလၢကလုာ်ဒိၣ်စိတဂ့ၤ, ပပှၤကလုာ်ကအိၣ်ဒီးခွဲးယာ်, ကမၤသဘျ့အီၣ်သဘျ့, ဒီးကမၤကလုာ်အီၣ်ကစု ကဃူလိာ်ဖိးလိာ်အဂီၢ်န့ၣ်ဒီး ပဂဲၤဆၢထၢၣ်ပၢၢ်ဆၢတၢ် လၢနံၣ် 70 ကီၢ်ဒံးအတီၢ်ပူၤ, ဘၣ်ဆၣ်နာ်က့ဒီးတဘျီညါအံၤ တမ့ၢ်လၢၤဒ်န့ၣ်ဘၣ်. အကဲထီၣ်က့ၤဒ်သိးပတဲထါဖိမုၢ်လီၤ, ညၣ်ဘျိၣ်လၢကွံဘျိၣ်လၢစှဲၤဘျိၣ်လဲလိာ်က့ၤအလီၢ်အကျဲဘျီဒီး ပှၤတဲပှၤတဂ့ၤဘၣ်ဒီး ပဝဲဒၣ်က့ ပကျဲးကျီယီနီၢ်ဃုာ်ဒီး ပတဂ့ၤဃုာ်လီၤဒီး ဘျီန့ၣ် မုၢ်မဆါတနံၤဘျီန့ၣ်ဒီး ဘၣ်တၢ်ရၤလီၤက့ၤပပှၤကလုာ်လၢ ထံသၢဘ့ၣ်ကီၢ်သၢဘ့ၣ် ထံဂၤကီၢ်ဂၤဘျီဒီး ပပှၤကလုာ်န့ၣ်ကွၢ်လီၤက့ၤဝဲဒီး ကိးပသူထီၣ်က့ၤဝဲ, အဃိသတးန့ၣ်ဒီး ပကဘၣ်ဆိကမိၣ်သကိးက့ၤအီၤ, ပဒုးတၢ်လၢ တၢ်ခွဲးတၢ်ယာ်အဂီၢ် ပမ့ၢ်တသ့ၣ်ညါပခွဲးပယာ်ဘျီန့ၣ်ဒီး ပမၤဘၣ်ဒိက့ၤပှၤဂၤခွဲးယာ်လီၤ, ဒ်သိးပမၤဘၣ်ဒိပကစၢ်ခွဲးယာ်လီၤ. နမၤသံပှၤဂၤတဂၤန့ၣ်ဒီး ပှၤကကူးလၢပှၤကမၤသံက့ၤနၤလီၤ. နသးဟ့ပှၤဂၤဒီးပှၤဂၤသးဟ့နၤလီၤ. အဃိန့ၣ်ဒီး ပကဆိကမိၣ်သကိးလၢကလုာ်ဂ့ၢ်ဝီအဂီၢ် မ့ၢ်ကယတဲတ့ၢ်တဘျီလံ, ပပှၤကလုာ်န့ၣ် ဒုးတၢ်န့ၣ်ဒီး ဒုးတၢ်လၢအပှၤကလုာ်တၢ်ခွဲးတၢ်ယာ်တၢ်သဘျ့အဂီၢ်, အဃိသတးတဘျီ ဆၢကတီၢ်ခဲဘျီတမ့ၢ်လၢၤဒ်န့ၣ်ဘၣ်. နက့ၤကွၢ်က့ၤဆၢကတီၢ်ခဲအံၤ သုးက့လွံၢ်တၢ်အ့ၣ်လိာ်ဆိးက့လိာ်န့ၣ် ပှၤနကွၢ်ကွၢ် လီၤဘံၣ် လီၤရၢၢ်လီၤစၢၤရၣ်ဒိၣ်မးလီၤ. မီၤကိးညါတမံၤလၢ ပှၤကလုာ်တသ့ၣ်ညါပကျိာ် တသ့ၣ်ညါပလံာ်ပလဲၢ်ဘၣ်အဃိဒီး အဂ့ၤတဘိ. အဃိသတးန့ၣ်ဒီး ဆိကမိၣ်ဃီလၢပကဲမိၢ်ကဲပၢ်ဆိကမိၣ်ဃီထံအီၤ ပဖိမုၣ်ဖိခွါအံၤ ခီဖျိလၢပဂဲၤလိာ်ဒီးပပှၤကလုာ်တၢ်ခွဲးတၢ်ယာ်အံၤအဖီခိၣ်ဒီး ပဟံးတတုာ်ဖီၣ်တဝးဘၣ်ဒီး ထံဂၤကီၢ်ဂၤသူၣ်အိၣ်သးအိၣ် ပထံဖိကီၢ်ဖိဒီး ကီၢ်အိၣ်ပထံဖိကီၢ်ဖိ ဒုးကဲပတြိာ်ဝဲလၢထံဖိကီၢ်ဖိ ဟ့ၣ်ဖံးဟ့ၣ်မၤဝဲ ဟ့ၣ်ခွဲးဟ့ၣ်ယာ်ဝဲဒီး မုၢ်တနံၤ ပပှၤကလုာ်အံၤ အက မုၢ်တနံၤကကဲအဂီၢ် ကဟဲက့ၤအိၣ်ဘၣ်ကီလၢအထံလီၢ်ကီၢ်ပူၤဒီး ကဟဲက့ၤကွဲဒီးမူကီၢ် ဒ်ထံကီၢ်တဘ့ၣ်တဘ့ၣ်သးအိၣ်ပပှၤကလုာ် မုၢ်တနံၤကဟဲတိစၢၤမၤစၢၤ ကဟဲမၤသကိးတကိးကဒိၣ်ထီၣ်ထီထီၣ်ဃုာ်တကိးဒီးပှၤဒီး ပကကဲထီၣ်တၢ်ဂံၢ်ဆူၣ်ဘါဆူၣ်အဂီၢ်န့ၣ်ဒီး ပကဘၣ်ဆိကမိၣ်ဒ်န့ၣ်တခီ ပတဆိကမိၣ်ဒ်န့ၣ်ဘၣ်ဘျီဒီး ပပှၤကလုာ်လဲၤလၢထံဂၤကီၢ်ဂၤတဲလီၤတၢ်ဘျီဒီး ပထံၣ်လီၤလၢ အတဲတရီတပါတၢ် မၤအၢ ဒီးတပာ်လုၢ်ပာ်ပှ့ၤလၢအထံဖိကီၢ်ဖိလၢၤဘၣ် ဘျီန့ၣ်ဒီး တၢ်ဝဲန့ၣ်ဒ် တမ့ၢ်ကျဲလၢပပှၤကလုာ်ခါဆူညါတၢ်မၤနၢၤဘၣ်. ပှၤလၢအနာ်ဆၢဒီးကနာ် ပှၤလၢအဘီၣ်ဆၢဒီးကဘီၣ်လီၤ. အဃိန့ၣ်ဒီး ဘၣ်ကီလံ တၢ်ထဲန့ၣ်န့ၣ်ဘၣ်ကီလံ. ကညီဖိသ့ၣ် တၢ်ဆၢကတီၢ်ခဲန့ၣ်သ့ၣ်ညါပခွဲး နမ့ၢ်သ့ၣ်ညါပှၤခွဲးပှၤယာ်မး ပှၤကသ့ၣ်ညါနခွဲးနယာ်လီၤ. ဃူလိာ်ဖိးလိာ်က့ၤသးလၢအဆိအချ့ အအံၤထံၣ်ဘၣ်တၢ်အိၣ်သးဒ်ဖျါထီၣ်မျိုးမျိုးလီၤ. နကွၢ်နတဲက့ၤမၤတဘၣ်လၢၤဘၣ်. အိၣ်ကလုာ်ကလုာ်. အဃိသတးန့ၣ်ဒီး ဒီပုၢ်ဒီဝဲၢ်ဧၢ, ဘၣ်ကီလံ, မိၢ်ပၢ်ဧၢ, ဘၣ်ကီလံ. နၢ်အိၣ်ဒီးကနၣ်ကီတၢ်, မဲာ်အိၣ်ဒီးကွၢ်ကီတၢ်, သးအိၣ်ဒီးဆိကမိၣ်ကီတၢ်. အဃိန့ၣ်ဒီး ပှၤသးပှၢ်တဲ တပျုာ်သီၣ်ကီၤလၤဝ့ၢ်သဲး, လဲၤမုာ်လဲၤတလဲၤမုာ်လဲၤ, အီၣ်ကီၢ်ကတီၤကီၢ်မ့ၢ်ဂ့ၤ, သူလ့ၤအီၣ်မီကဝံၤက့ၤ, သုပှၤကလုာ်ဟးအိၣ်လၢထံဂၤကီၢ်ဂၤအံၤမ့ၢ်လၢ ပှၤသးပှၢ်တဲလ့ပျၢၤမ့ၢ်ဆီတဒူၣ်ဃီ, လီၤဖးယူၤဟဲဝးကလီ. အဃိသတးန့ၣ်ဒီး ခီဖျိလၢတၢ်ကီတၢ်ခဲအဃိ ပလီၤမုၢ်လီၤဖး, ပလီၤမုၢ်လီၤဖးနာ်က့ဒီး ပအိၣ်ယံၤနာ်က့ဒီး သုဒီး ပတသးပ့ၤနီၣ်သုဘၣ်. တဂၤလၢပလီၢ်သနၢၣ်ဖဲပမၤသ့မၤန့ၢ် တနီၤကျါဒီးဘါထုကဖၣ်, ဒ်သိးတၢ်သးဝံၣ်တဲ, တနီၤဟ့ၣ်တၢ်, တနီၤထုကဖၣ်, ပှၤကိးဂၤ အဲၣ်ဒိးတူၢ်လိာ်အီၤ ဒ်န့ၣ်က ပကဲပှၤကညီအံၤဒီး ပှၤတၢ်လၢ်ဖိလၢကစၢ်ယွၤဟ့ၣ်သါန့ၣ် တဂၤတဂၤတဒ်သိးဘၣ်. တနီၤဟ့ၣ်တၢ် တနီၤထုကဖၣ်, ဒီးတနီၤဒီးဟ့ၣ်ကွံာ်ဖး, ဒီးတၢ်ပှၤသးပှၢ်တဲမိၢ်လုၢ်အဖိထိၣ်ဝံထံ ဖိအါဂၤတၢ်ဒ်အီၤအါမံၤ, အဃိသတးန့ၣ်ဒီး တမ့ၢ်တၢ်လီၤတိၢ်လီၤဆီတၢ်ထူးထူးဆါဆါဘၣ်. တၢ်အရ့ဒိၣ်ကတၢၢ်လၢ ပကသ့ဆိကမိၣ်လီၤက့ၤ လိာ်သးပခွဲးပယာ်ဒၣ်ဝဲစုာ်စုာ် ပှၤအိၣ်မူအိၣ်ဂဲၤလၢ ဒူလဲၣ်ခိၣ်အံၤန့ၣ် ပှၤကိးဂၤဒဲးအိၣ်ဒီးအခွဲးအယာ်, ဒီးပကဘၣ်သ့ၣ်ညါတၢ်ခါအံၤ, ယမ့ၢ်တဲပှၤအံၤန့ၣ် ပှၤဂၤကတဲယၤဒ်လဲၣ်, ယမ့ၢ်ဒိယၤအံၤ ပှၤဂၤကဒိယၤဒ်လဲၣ်. အဃိသတးန့ၣ်ဒီး ဒ်သိးလၢသူၣ်သးတဲဝဲလီၤ, ဒ်နဃိးဟ့ၣ်တၢ်သိးတၢ်ဃိးဟ့ၣ်နၤလီၤ. အဃိသတးန့ၣ်ဒီး နမ့ၢ်တအဲၣ်ဒိးတၢ်ဃိးဟ့ၣ်နၤဒီး ဃိးဟ့ၣ်တၢ်တဂ့ၤ. အဃိသတးန့ၣ်ဒီး ထီဘိပတဲလံ ပှၤဖိသၣ်တဂၤအိၣ်လၢမိၢ်ဒၢလီၢ်ပူၤန့ၣ် မ့ၢ်တဟူးတဝးလၢၤဘၣ်န့ၣ်ဒီး တၢ်ကဘၣ်လဲၤဆဲးကွၢ်လၢတၢ်ဆါဟံၣ်ဆါဒၢလၢသရၣ်သမါအိၣ်ပှၤဂၤမ့ၢ်တဟူးလၢကျဲမနုၤလဲၣ်, ခီဖျိလၢမိၢ်ပၢ်အီၣ်စၢၤတၢ်တလၢတပှဲၤဘၣ်ဃီ မ့ၢ်ဖိသၣ်တဂၤဒိးန့ၢ်တၢ်မနုၤလဲၣ် ပှၤလဲၤဆဲးကွၢ်က့ၤဖိသၣ်တဂၤ. အဃိသတးပှၤကညီအိၣ်မူလၢဟီၣ်ခိၣ်ချၢခဲအံၤန့ၣ်ဒီး အအိၣ်ဒီးအခွဲးယာ်လၢဘၣ်စံးဘၣ်ကတိၤဘၣ်တဲ နာ်က့ဒီး တၢ်ပှၤအါဂၤ ဒီးတၢ်ထံၣ်အါမံၤဒ်သိးပှၤသးပှၢ်တဲ မိၢ်လုၢ်အဖိထိၣ်ဝံထံ ဖိအါဂၤတၢ်ဒ်အီၤအါမံၤ. အဃိသတးဒီးကတဲတၢ်တဂၤတဂၤဒီး တနီၤဒုးကကဲထီၣ်တၢ်ဂံၢ်တၢ်ဘါအိၣ်, တနီၤဒုးတကဲထီၣ်တၢ်ဂံၢ်တၢ်ဘါအိၣ်, နာ်က့ဒီး ပမ့မ့ၢ်ပှၤကညီတဂၤလၢဂဲၤထံဂဲၤကီၢ်လၢ ဆၢထၢၣ်လၢပှၤကလုာ်ဂ့ၢ်ဝီအဂီၢ်ဒုဒီး တၢ်လၢအဘၣ်ဒီးဟံးန့ၢ်တၢ်လၢအကမၣ်ဒီးတဲကွံာ်သ့လီၤ. အန့ၣ်ပမ့ၢ်ပှၤကူၣ်ဘၣ်ကူၣ်သ့, မ့မ့ၢ်လီၤလၢ ပှၤတဂၤတဲအသီတလိၤဘၣ်, ဘၣ်မၤသံဘၣ်မၤဆါ တီၢ်အၢတီၢ်သီ အန့ၣ်တမ့ၢ်ပှၤကူၣ်ဘၣ်ကူၣ်သ့အတၢ်မၤဘၣ်တၢ်န့ၣ်, တမ့ၢ်စ့ၢ်ကီးပှၤတဂၤလၢ အသ့ၣ်ညါပှၤခွဲးပှၤယာ်ဘၣ်. အန့ၣ်ပှၤကိးလၢကလုာ်ဒိၣ်စိ, ကလုာ်ဒိၣ်စိန့ၣ် တၢ်လၢကလုာ်ဒိၣ်စိအခီပညီစံးတၢ်န့ၣ် သ့ၣ်ညါထဲအခွဲးအယာ် သ့ၣ်ညါထဲအအိၣ်ဒီးတၢ်စိတၢ်ကမီၤလီၤ. တသ့ၣ်ညါပှၤခွဲးပှၤယာ် တသ့ၣ်ညါပှၤအိၣ်ဒီးအစိကမီၤဘၣ်. အဃိသတးန့ၣ်ဒီး ကဲမိၢ်ကဲပၢ်န့ၣ် ပှၤသးပှၢ်တဲ တသ့သီၣ်ထံနသီၣ်ထံ ထံလီၤဖျိးနစုနၢ်ခံ, အဃိသတးန့ၣ် ပကဘၣ်ဆိကမိၣ် ကဲမိၢ်ကဲပၢ် ဒိးကိးလီၤသးလၢခိၣ်နၢ် ဒိးဃုထၢလီၤသးလၢတၢ်ကတီခိၣ်ရိၣ်မဲန့ၣ်ဒီး တၢ်လၢထိၣ်စုညါန့ၣ် ပဟ့ၣ်တၢ်ဒိလၢနီၢ်သးလီၤ. ထိၣ်စုညါန့ၣ်အိၣ်ဒီးအဖုၣ်အိၣ်ဒီးအထီ, နတီမ့ၢ်တန့ၢ်ယီၤမ့ၢ်တန့ၢ်ဘၣ်န့ၣ် တဘၣ်ဆၢတီဆၢယီၤဘၣ်. ပှၤသးပှၢ်တဲဝဲ တၢ်ကဲ နကဲမိၢ်မ့ၢ်သ့န့ၣ်ကဲမိၢ် ကဲပၢ်မ့ၢ်သ့န့ၣ်ကဲပၢ်, ကဲမိၢ်တသ့န့ၣ် ကိးကဲမိၢ်လိာ်သးတဂ့ၤ, ကိးကဲပၢ်တသ့န့ၣ် ကိးကဲပၢ်လိာ်သးတဂ့ၤ. နကိးမိၢ်ကိးပၢ်လိာ်သးဘျီန့ၣ် နဘၣ်တီတၢ်လီၤ. တီမ့ၢ်တန့ၢ်ဘၣ်န့ၣ် တဘၣ်ဒိးကိးလိာ်သးလၢမိၢ်လၢပၢ်တဂ့ၤ. အဃိပှၤသးပှၢ်တဲ တကြၢးသီၣ်ထံနသီၣ်ထံ ထံလီၤဖျိးနစုနၢ်ခံလီၤ. အဃိယပှၤကလုာ်သ့ၣ် ဘၣ်လံ, ဘၣ်ဃးလၢတၢ်အ့ၣ်လိာ်ဆိးက့ တၢ်ပာ်ဒ့ၣ်ပာ်မၢ် တၢ်သူၣ်က့ၣ်သးကါန့ၣ် အတဟဲကၠီၣ်န့ၢ်ပပှၤကလုာ်တၢ်မၤနၢၤကျဲဒီတဘိဘၣ်တဂၤန့ၣ်, တၢ်ပာ်ထီၣ်ထီသးန့ၣ် အကျဲကတၢၢ်လီၤ. ဝံအမိၢ်တဲလဲၣ်, ယဒုၣ်ယဒါဧၢ, သးခုလၢယဖီခိၣ်တဂ့ၤ, ယမ့ၢ်လီၤဃံၤနာ်က့ဒီး ကစၢ်ယွၤကဲဒၣ်ယတၢ်ကပီၤလီၤ. ပှၤကညီန့ၣ်တလိၣ်လၢဃဲဘၣ် တဖးလၢကလံၤဘၣ်, လိၣ်လၢထူဖးလၢယွၤကိးဂၤဒဲးလီၤ. သီဘူၣ်ဂ့ၤ, သီခါဂ့ၤ, ဘါလၢာ်ဂ့ၤ, ဘါလ့ဂ့ၤ, ဘါသ့ၣ်ခိၣ်ဂ့ၤ, ဘါဝၣ်ထံဂ့ၤ, ဘါကျီၢ်ဂ့ၤ, ဘါပျၢ်ဂ့ၤ, ဘါဒံၣ်ဒိဂ့ၤ, ယၣ်ကဒိဂ့ၤ, ဘါတၢ်မနုၤလဲၣ်. အဃိသတးန့ၣ်ဒီး မ့ၢ်ဒၣ်ယွၤဖိယွၤလံၤခဲလၢာ်လီၤ. တဘၣ်အိၣ်ဒီးတၢ်ဒုၣ်, တဘၣ်အိၣ်ဒီးတၢ်ဆၢ, တဘၣ်အိၣ်ဒီးတၢ်ဒ့စိၣ်, တဘၣ်အိၣ်ဒီးတၢ်ဒ့စ့, တဘၣ်အိၣ်ဒီးတၢ်လူၢ်, တဘၣ်အိၣ်ဒီးတၢ်တြီၤ, တဘၣ်အိၣ်ဒီးတၢ်ခီမုၢ်, တဘၣ်အိၣ်ဒီးတၢ်ခီမဲာ်တဂ့ၤ. ပကဲဒၣ်ပှၤကညီအံၤန့ၣ် ပတလၢတပှဲၤနီတဂၤဘၣ်. တၢ်လၢတၢ်ပှဲၤန့ၣ် ကလၢပှဲၤအီၤန့ၣ် နၤနၤယၤယၤ ပကဘၣ်မၤလၢမၤပှဲၤ ပကဘၣ်မၤဃူမၤဖိးလီၤ. အဃိသတးန့ၣ်ဒီး ထံလၢအယွၤလီၤကိးဘိဒဲးလၢကစၢၢ်ကလိလၢပီၣ်လဲၣ်ပီၣ်တြီၤ, ဒ်သိးလၢထံလီၢ်ကီၢ်ပူၤမ့ၢ်ဂ့ၤ, လၢ Canada, Norway, Sweden, Australia, England, ကီၢ်ကညီ ကီၢ်ဖဲလဲၣ်တဘ့ၣ် ထံလၢအယွၤလီၤလၢကစၢၢ်ကလိခဲလၢာ်န့ၣ် အက့ၤလီၤလၢပီၣ်လဲၣ်ပူၤဒီး မ့ၢ်ဒၣ်ပီၣ်လဲၣ်အထံလီၤ ပီၣ်လဲၣ်အဒ့လီၤ. ပှၤအါဂၤဃ့တၢ်န့ၣ် က့ၤလၢထူအိၣ်က့ၤလၢယွၤလီၤ. ဒ်သိးပှၤသးပှၢ်တဲ ထံကစၢ်ကီၢ်ကစၢ် မုၢ်ကစၢ်လါကစၢ် တၢ်သုးမုၢ်ကစၢ် တၢ်သုးဘိကစၢ် သုးမုၢ်တူၢ်တၢ်ကၠီတူၢ်ကၠိတၢ်ဘူလိာ်ကစၢ် ဘဲဝဲကစၢ် သီသံၣ်ကစၢ် ပှီၤဂီၤကစၢ် အန့ၣ်မ့ၢ်ဒၣ်ကစၢ်တဂၤဃီလီၤ. အလီၤတိၢ်ဒိၣ် အလီၤဆီဒိၣ်ဘၣ်. တၢ်အဃိသတးန့ၣ်ဒီး တၢ်ဃ့ခဲလၢာ်န့ၣ်ဒီး အက့ၤဒၣ်လၢအခီၣ်ထံးလီၤ. နာ်က့ဒီး ပှၤကိးဂၤဒဲးမၤတၢ်န့ၣ်ဒီး ကဘၣ်က့ၤကၠီၣ်က့ၤတၢ်လၢအမၤဝဲတဂၤဒီးတဂၤစုာ်လီၤ. နမၤန့ၢ်အါ နက့ၤဝံအါ နမၤန့ၢ်စှၤ နက့ၤဝံစှၤ. အဃိသတးန့ၣ်ဒီး စုမုၢ်ဖုၣ်ထီဒီးစုနၢၤ ဖုၣ်ထီဒီးဖီခိၣ်ဒိၣ်ကျၢၤ မိၢ်လုၢ်အဖိထိၣ်ဝံထံဖိအါဂၤ တၢ်တ့အါမံၤပှၤအါဂၤန့ၣ် တဒ်သိးလိာ်သးဘၣ်. နာ်က့န့ၣ် ကဒ်သိးအဂီၢ်န့ၣ် ကဘၣ်ထိၣ်ဃူထိၣ်ဖိးလိာ်သး, နမ့ၢ်မၤလၢနီၢ်တခုကဲး ကၠီတခုကဲး ကၠီလၢယွဲၢ်ဒီးယွဲၢ်တအဲၣ်ဘၣ်, ကညီဖိသ့ၣ်ဧၢ, ဘၣ်လံမး, ဘၣ်ဃးလၢတၢ်အ့ၣ်လိာ်ဆိးက့လိာ်သး တၢ်တာ်လိာ်သးလၢ media တၢ်တာ်လိာ်သးလၢ တၢ်စုတၢ်ကဝဲၤ နၤဘူၣ်ယၤ ယၤဘူၣ်နၤ နဘူၣ် နသ့ယၤသ့ နဘၣ်ယဘၣ်န့ၣ် ကျဲဝဲန့ၣ်န့ၣ် တဟဲစိာ်န့ၢ်ပပှၤကလုာ်လၢတၢ်မၤနၢၤနီတဘျီဘၣ် ခီကွၢ် ကသ့ၣ်ကတဲာ်ကတီၤလၢဒုးတၢ်ဘၣ်ဆၣ်န့ၣ် တၢ်မၤနၢၤတဟဲလၢကသ့ၣ်အိၣ်ဘၣ် ဟဲလၢထူအိၣ်လၢယွၤအိၣ်လီၤ. အဝဲန့ၣ်မိၢ်ပၢ်ဖံဖုအတၢ်တဲ, ဒီးလံာ်စီဆှံဖိစ့ၢ်ကီးတဲဝဲလီၤ. ဃူလိာ်ဖိးလိာ်က့ၤသး ပှိၤထီၣ်ပှီၤထီၣ် လဲၤထီၣ်လဲၤထီ ပှၤကညီဖိသ့ၣ်ဧၢ, ပတဲကီးတၢ်ဒီး သုတဆိကမိၣ်လၢၤကီးဘၣ်, သုကတဲလၢခွ့ကလ့ပျ့ဖိမထါဒ်ဒီးတလိၣ်ဘၣ်. တုၤလၢတၢ်ကၠီၣ်ထွံၣ်ဖိမ့ၢ်လဲၤဆူၣ်မိၢ်ပှၢ်ဒီး အပူၤဖျဲးဝဲအလီၢ်တအိၣ်စ့ၢ်ကီးဘၣ်. နကဘၣ်သ့ၣ်ညါဘၣ်စၢၤဒ်န့ၣ်နီၤ. အဃိန့ၣ်ဒီး ပာ်သူၣ်ပာ်သးက့ၤအီၤနီၤ ဒီပုၢ်ဒီဝဲၢ်ဧၢနီၤ. တနံၤညါအံၤ မ့ၢ်မုၢ်ဂ့ၤအီၤဘၣ်မ့ၢ်သီဘၣ်ဒီးဆ့ဒီး တၢ်ဆိၣ်ဆိၣ်ဝါ ကစၢ်ယွၤပာ်မူပာ်ဂဲၤဒံးနၤ ပာ်မူပာ်ဂဲၤဒံးယၤလၢပထံၣ်လိာ်သး, ဒ်သိးပှၤသးပှၢ်တဲ နီၢ်သွၣ်ခိၣ်ကၠီသွၣ်ခိၣ်ဧၢ, ကွၢ်လံာ်မဲာ်ဒီဂၤဒီးဆၢ, အိၣ်လၢအယံၤကွၢ်ကၠိလိာ်သး နၢ်ဟူလိာ်ကလုၢ်, အဃိသတးဒီးပှၤသးပှၢ်တဲ ပြူဖျိမုၢ်ရၢ ပြူခိခွါလၢ တၢ်ဘၣ်ဆံးမုၢ်တၢ်ဘၣ်လါ ခူၣ်သ့ၣ်ကထဲဂ့ၢ်ဝးကထဲအဘိ သုတလူၤနီၢ်လီ သုတလူၤနီၢ်ပျီ သုတလူၤသ့ၣ်ပိာ် သုတလူၤဝးတဲ, လူၤနီၢ်လီနီၢ်လီနၤ လူၤနီၢ်ပျီကပျီန့ၣ်နၤ, နၢ်ဟူမိၢ်ကလုၢ်ဟဲက့ၤ နၢ်ဟူပာ်ကထါက့ၤ, အိၣ်လၢကျဲမုၢ်ဟဲက့ၤ အိၣ်လၢကျဲဘိဟဲက့ၤ တၢ်ဃၣ်က့ၤနၤ ပကၠိဖျါကနၤ ဟဲက့ၤအိၣ်ဒီးပုၢ် ဟဲက့ၤအိၣ်ဒီးဝဲၢ် ဟဲက့ၤအိၣ်ဒီးမိၢ် ဟဲက့ၤအိၣ်ဒီးပၢ်, ဟဲက့ၤဒီးတၢ်ကၢ ဟဲက့ၤဒီးတၢ်ကီ ဟဲက့ၤဒီးပနံာ် ဟဲက့ၤဒီးတၢ်ကၤ ဟဲက့ၤဒီးကျိၣ်ပူၤ ဟဲက့ၤဒီးက့ကၠီ ဟဲက့ၤဒီးထီကလိ ဟဲက့ၤဒီးဆီဃာ်ခိၣ် ဟဲက့ၤဒီးတၢ်မံမုာ် ဟဲက့ၤဒီးတၢ်အီၣ်ဝံၤ, ဟဲက့ၤအိၣ်ဒီးပုၢ် ဟဲက့ၤအိၣ်ဒီးဝဲၢ်, ဟဲက့ၤမၤမုာ် ဟဲက့ၤအီၣ်ခု, ပူၤဖျဲးဒီးတၢ်ဃၣ်ဖျိဒီးပကၠိ, အန့ၣ်န့ၣ် ပှၤသးပှၢ်ထုကဖၣ်သွဲၣ်ကမီၤစဲးပှၤလၢပျၢၤဒ်န့ၣ်လီၤ. အဘျီဒုပမၤလၢပိာ်တလိာ်ပဒဲဒု စံၣ်ဖျဲးလၢပူၤဒုပဒု, ဘျီန့ၣ်ဒီး နီၢ်တခုကဲးကၠီတခုကဲးကၠီလၢယွၤဒီးယွၤဒီး အဲၣ်နတဲယၤယတဲနၤ, သ့ၣ်လၣ်ပီၣ်ထံတလီၤတၢ် နတဲတၢ်ဒီးတၢ်တဲနၤ, န့ၢ်ဘၣ်တဂ့ၤထိၣ်စံၣ်သူဘၣ်ကၢ်ပှၤဖိန့ၣ်တအိၣ် န့ၢ်ဘၣ်တဂ့ၤထိၣ်သူလၢဘၣ်ကၢ်ပှၤဖိန့ၣ်တၢ်ဆါ ဒီပုၢ်ဒီဝဲၢ်နီၤ, အဃိသတးန့ၣ် ပတဲသုဒီး သုမ့ၢ်ကနၣ်မ့ၢ်ဘၣ်ဒီးဘၣ် မ့ၢ်တဘၣ်ဒီးကွၢ်လၢသုကစၢ်လီၤ. ကိၣ်ဒူကိၣ်ဆူၣ်ကိၣ်အါကိၣ်ကိလီၤ. ဆွဲၣ်ဖိဃၢၤဒီးဝံတပဲဝးမ့ၢ်ဆူၣ်အခံကဒဲလီၤ. နာ်က့ဒီး တၢ်မၤခဲလၢာ်ဒ်ပှၤသးပှၢ်တဲ နမၤတၢ်တမ့ၢ်တဒိသူၣ်ဒိသးဒီးတၢ်တဒိသူၣ်ဒိသးလၢနဂီၢ်ဘၣ်. အဃိသတးန့ၣ် ပှၤသးပှၢ်တဲ ကျိၣ်ပိာ်သီၣ်လီၤစၢ်အူဘျဲၣ်, ကွၢ်ဖီဂ့ၤကွၢ်ဆွဲ, ဘီတ့ညံတဲာ်လုၢ်တဲာ်လုၢ် ဘီအူလုၢ်သံဘီအူလုၢ်, ကျိာ်သးက့ဖီခးဘီဘီ နသံသးတူၢ်လိာ်လီၤ, ကျိာ်သးဖိက့ဖီခးဝါဝါ, နသံနသးတူၢ်လိာ်မးလဲၣ်. တဲဘၣ်စၢၤထဲလီၤနီၤ, ကလဲၤပှ့ၤအီၣ်မီၢ်ထူတဘိ, တနံၤညါမၤတၢ်မီၢ်ထူတအိၣ်ဒီး ဘၣ်လဲၤပှ့ၤအီၣ်မီၢ်ထူနၤ, ပှၤ တၢ်ဘျုးနီၤ, bye bye, ယွၤဆိၣ်ဂ့ၤကိးဂၤဒဲး, God bless you all the way, everything, everyone. ဟဲတုၤလံနီၤ, ပျးသုလၢဆဲး, ဟဲတုၤလၢဆဲးလံ, ဘၣ်လဲၤပှ့ၤအီၣ်မီၢ်ထူတဘိ.